ผมเป็นประธานด้วยตนเอง เพื่อให้ทุกหน่วยงานทำงานไปในทิศทางเดียวกัน เราได้มีการลงนามบันทึกความเข้าใจระหว่าง 15 หน่วยงานหลัก ทั้งภาครัฐและภาคเอกชน ตลอดจนสถาบันการเงิน เพื่ออุดช่องโหว่ทางการเงิน และตัดเส้นทางเงินของขบวนการอาชญากรรมเหล่านี้ให้สิ้นซาก รวมพลังคนไทยต้านภัยสแปมเมอร์ นายอนุทิน ชาญวีรกูล นายกรัฐมนตรี แค่ 3 ปี ความเสียหายจากอาชญากรรมไซเบอร์ของคนไทย พุ่งทะลุถึง 94,000 ล้านบาท หรือเฉลี่ยปีละ 30,000 ล้านบาท ทุก 1 ชั่วโมง เราเสียเงินกว่า 3.4 ล้านบาท ให้กับมิจฉาชีพออนไลน์ โจรไม่เห็นใจคนอาชีพไหน อายุเท่าไหร่ สถานะทางการเงินแบบใด หมอ พ่อค้า นักธุรกิจ นักเรียน แม่บ้าน ข้าราชการเกษียณ ทุกคนตกเป็นเหยื่อได้เสมอ และวันหนึ่งอาจเป็นคุณหรือคนที่คุณรัก เพราะจุดอ่อนร่วมของเหยื่อคือความเร่งรีบ ขาดสติ หรือแม้แต่บางครั้งก็เกิดความโลภจนเกินไป อย่าปล่อยให้การกดคลิกเดียว ลิงก์เดียว ทำให้โจรยิ้มกว้าง วันนี้ถึงเวลาแล้ว ที่คนไทยทุกคนจะต้องร่วมมือกัน สร้างภูมิคุ้มกันอาชญากรรมไซเบอร์ ช่วยกันหยุด ก่อนที่ภัยไซเบอร์จะทำให้คนที่คุณรัก และตัวคุณเองกลายเป็นเหยื่อ จากศาลากลางจังหวัดน่านหลังเก่า พัฒนาสู่การเป็นศูนย์การเรียนรู้นันทสิปปาคาร โดยมูลนิธิรักษ์ป่าน่าน นับเป็นพระมหากรุณาธิคุณที่สมเด็จพระกนิษฐาธิราชเจ้า กรมสมเด็จพระเทพรัตนราชสุดา สยามบรมราชกุมารี ได้พระราชทานนาม นันทสิปปาคาร อันหมายถึงอาคารแห่งความรู้ทุกแขนงของจังหวัดน่าน ภายในประกอบด้วย ห้องนิทรรศการเฉลิมพระเกียรติรัชกาลที่ 9 แสดงพระราชประวัติและพระราชกรณียกิจของพระผู้ทรงเป็นพลังแห่งแผ่นดิน และต้นแบบของความเพียร รถพระที่นั่ง อนุสรณ์แห่งการเสด็จเยี่ยมราษฎรในถิ่นทุรกันดารทั่วทุกภูมิภาคของไทย พิพิธภัณฑ์ศาลากลางจังหวัดน่าน ความทรงจำของอาคารหลังเก่า และการอนุรักษ์สิ่งสำคัญของเมืองน่าน เทคโนโลยีกับมนุษย์ จุดประกายความคิดสร้างสรรค์สู่การสร้างนวัตกรรมในอนาคต น่านซิมูเลชัน แนวทางจัดการขยะที่ยั่งยืน เพื่อตระหนักถึงผลกระทบต่อสังคม เศรษฐกิจ และสิ่งแวดล้อม ห้องสมบัติน่าน ย้อนรอยสู่อดีตและความรุ่งเรืองของนครน่าน ผ่านเงินตรา เครื่องเงิน และผ้าทอ เปิดให้เข้าชมฟรีไม่มีค่าใช้จ่ายตั้งแต่เวลา 9 นาฬิกาถึง 17 นาฬิกา หยุดทุกวันจันทร์และวันนักขัตฤกษ์ มาร่วมอนุรักษ์สืบสาน สร้างสรรค์ศิลปะวัฒนธรรมและวิทยาศาสตร์ของเมืองน่าน คุณค่าที่น่าภาคภูมิใจ စပစၡ ကမၤက့ၤတၢ်အိၣ်ဆူၣ်အိၣ်ချ့လၢပှၤကညီပှၤအနံၣ် 60 ဆူအခိၣ်ဒီး ဆှၢ vaccine ခီတံာ် ဘၣ်တယါမၤကွၢ်တၢ်မၤစၢၤကစၢ်အသး, သွံၣ်ဆူၣ်သွံၣ်စၢ်, တၢ်ဆါဆံၣ်ဆၢ, စိလၢသွံၣ်ကျိၤပူၤ HIV, သူၣ်ပူၤလီၢ် virus B ဒီး C, မၤကွၢ်တၢ်ဆါသး ဒီးသွံၣ်ကျိၤတံာ်တၢၤ, သွံၣ်ခိၣ်နူာ်ပူၤအကျိၤတံာ်တၢၤ, မၤကွၢ် โรคซึมเศร้า, วัณโรค, မရ့ၣ်ကိာ်ပူၤ, မရ့ၣ်နူာ်, မရ့ၣ်ဖှံပူၤ, ထီကလဲာ်သူၣ်ပူၤ, ဟ့ၣ်တၢ်သ့ၣ်ညါလၢတြီဆၢ โรคสมองเสื่อม, မၤကွၢ်လီၤက့ၤကစၢ်အနူၢ်ဒၣ်ဝဲ, တၢ်မၤကွၢ်သွံၣ်ဆူၣ်သွံၣ်စၢ်လၢကစၢ်ဒၣ်ဝဲ, ဒီးတၢ်တြီဆၢ HIV, စံးကွၢ်အါထီၣ်လၢ สายด่วน สปสช. 1330, สปสช. เขต 1 เวกีแม 053-285-355, สายด่วน กมธ. 1600 ဒီး สายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. မုၢ်နံၤမုၢ်သီလၢ วันที่ 29 ตุลาคม နံၣ် 2067 လၢအပူၤဃံးန့ၣ်နီၤ, ပှၤကဲခိၣ်နၢ်မ့ၢ်ဝဲဒၣ်လၢ คณะรัฐมนตรี အဲၣ်ဒိးဝဲဒၣ် ဟ့ၣ်မၢလၢပှၤစုကျဲၤဂ့ၤတၢ်ဂ့ၢ်တၢ်ဂ့ၢ် ဘၣ်ဃးဃုာ်လၢပှၤကူပှၤကညီလၢ တကဲဒ်ပှၤကၠီၣ်တဲာ်ဖိဘၣ်, ဟဲအိၣ်လၢထံလၢကီၢ် ဟဲအိၣ်လၢကီၢ်ကၠီၣ်တဲာ်ဖးယံာ်လံ, တစးဃီလၢထံကီၢ်တၢ်မၤလီၤဖံးဃာ်အကွဲးလီၤဝဲဒၣ်လၢ มาตรา 17 แห่งพระราชบัญญัติคนเข้าเมือง พ.ศ. 2522 ဒ်သိးပှၤလၢဟဲအိၣ်လၢကီၢ်ကၠီၣ်တဲၣ်စံးလံ ဃီဃီန့ၣ်ဘျီန့ၣ် နမ့ၢ်ဘၣ်ဆၣ်လၢ ကဆှၢလံာ်ဆှၢစး လဲၤဃ့န့ၢ်အခွဲးလၢအဘၣ်ဂံၢ်ဘၣ်ဂ့ၤလၢနကကဲထီၣ်ပှၤကၠီၣ်တဲၣ်ဖိန့ၣ် နလဲၤစ့ တစးဃီလၢထံကီၢ်အတၢ်မၤလီၤဖံးဃာ် အဟ့ၣ်နခွဲး ပှၤကိးလၢ มาตรา 7 ทวิ แห่งพระราชบัญญัติสัญชาติ พ.ศ. 2508 ဒ်န့ၣ်အဃိန့ၣ် နတဂၤလၢ ဟဲအိၣ်လၢကီၢ်ကၠီၣ်တဲၣ်ဝံၤ လံာ်စးတအိၣ်ဒံးဘၣ် တကဲပှၤကၠီၣ်တဲၣ်ဖိဒံးဘၣ်, ဘၣ်ဆၣ် ဟဲအိၣ်ဖျဲၣ်ဖိ နဖိသ့ၣ်တဖၣ်န့ၣ် နကဃ့ကဲလၢ ပှၤကိးဝဲဒၣ် สัญชาติไทย ခီဖျိလၢကဲပှၤကၠီၣ်တဲၣ်ဖိစ့ လဲၤ အီၣ်ကၠီစံကွၢ်တၢ်လီၤတံၢ်လီၤဆဲးလၢ ဝ့ၢ်ဘီကီး တတီၤဃီလၢအကိးဝဲဒၣ် สำนักบริหารการทะเบียน กรมการปกครอง မ့တမ့ၢ်ဘၣ်လၢနတဂၤအိၣ်လၢ ဝ့ၢ်ကၢ်ဃၢၤအတၢ် လဲၤဆှၢထီၣ်နလံာ်နစး ဖဲလၢတၢ်လီၢ်တၢ်ကျဲ อำเภอ လၢနကစၢ်အိၣ်ဒၣ်န့ၣ် တၢ်ဆၢကတီၢ်လၢပဒိၣ်ပပှၢ်တၢ်ဖံးတၢ်မၤ ในเวลาราชการ အတဲဝဲဒၣ်ဒ်န့ၣ်လီၤ. ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်ဆူအီၣ်မၢအီၣ်လၢ วิทยุ ကလုာ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤ တၢ်ဖံးအီၣ်မၤအီၣ် ကၠီၣ်တဲၣ်ကွီၢ်ကိးဝဲဒၣ်လၢ สนใจโฆษณา နအီၣ်ကၠီစံကွၢ် สวท เชียงใหม่ เบอร์โทรศัพท์ 053 276 068 မ့တမ့ၢ်ဘၣ် 092 246 8579 စ့ထီဘိလီၤ. ဖဲအံၤ วิทยุ ကလုာ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူၢ်မုာ်သးမုာ်စ့ၢ်ကီးနီၤ. ကညီန့ၣ်မးန့ၢ်ဝဲကွၢ်ကယီကယီ, ဖီမုၣ်ဖီခွါ န့ၣ်မးန့ၢ်ဝဲကွၢ်လီၤတံၢ်, ပှၤနၢ်ကၠိစံ ပမ့ၢ်အဲၣ်ဝံကဘၣ်နၢ်ဘၣ်ချ့, ကဲဒီးမိၢ်ဝၤ ပဘၣ်ယူးယီၣ်လီၤစၢ် တၢ်ဖံးတၢ်မၤ မၤတၢ်ဂ့ၤလၢဖိလံၤအကျါ, မ့ၢ် Festival ဂဲၤလၢကယၤကယၤ, ဂဲၤတသ့ဘၣ်ကကဲက့ၤတၢ်လီၤမုၢ်လီၤဖး, မုၢ်စီဘီစီ အိၣ်ပလီၢ်ဒုးနီၢ်ဒုးကၠီ ကဲတၢ်ကပီၤ ကဲတၢ်ဒိပှၤဂၤအဂီၢ်, အိၣ်ပလီၢ်စၢ် ဃုထၢကျဲလၢအဂ့ၤ, လီၢ်ခံခါဒ့ ဆ့ကၤတပျ့ၤစီလၢတဂ့ၤ, စိၤဖိစိၤလံၤ စိၤလၢအ ဂ့ၤအါဝါ, စိဖိတစ့ကကဲထီၣ်က့ၤနဒံနဒါ, ဖိသၣ်ကိးဂၤ ကနၣ်မိၢ်ပၢ်စိပှၤ, ပှၤလၢအဲၣ်ပှၤ မ့ၢ်ဝဲဒၣ်ပမိၢ်ပပၢ်. မုၢ်စီဘီစီ အိၣ်ပလီၢ်ဒုးနီၢ်ဒုးကၠီ, ကဲတၢ်ကပီၤ ကဲတၢ်ဒိပှၤဂၤအဂီၢ်, အိၣ်ပလီၢ်စၢ် ဃုထၢကျဲလၢအဂ့ၤ, လီၢ်ခံခါဒ့ ဆ့ကၤတပျ့ၤစီလၢတဂ့ၤ, စိဖိစိလံၤ စိလၢအဂ့ၤအါဝါ, စိဖိတစ့ကကဲထီၣ်က့ၤနဒံနဒါ, ဖိသၣ်ကိးဂၤ ကနၣ်မိၢ်ပၢ်စိပှၤ, ပှၤလၢအဲၣ်ပှၤ မ့ၢ်ဝဲဒၣ်ပမိၢ်ပပၢ်. အိၣ်မုာ်ဆိးပၢၤ ဒီပုၢ်ဝဲၢ်မုၢ်ဂၤဖါတံၢ်ဖုဖံကိးဂၤနီၤ, ဘၣ်တကိးလီၤစါဒီးယၤ ဖီမိၢ်လၢ် ဝါရညါ ဖဲဖဲရိၣ်နီၤ, ဖဲလၢဝံထယူကလုာ်လီၢ်ကီၢ်ကၠီၣ်တဲၣ် ဝ့ၢ်ကံၢ်မဲ စီၤဝီၤထီၣ် เชียงใหม่ တတီၤအံၤ, အိၣ်ကဲစ့ၢ်ကီးလီၤစါတၢ်ဆၢကတီၢ်လၢ ဂီၤခီနီၤ မုၢ်ထီၣ်ဆံကဲၤ 9 နၣ်ရံၣ် လဲၤတုၤလၢအနၣ်ရံၣ် 10 ဒ်အံၤနီၤ, တၢ်ဆၢကတီၢ် 1 နၣ်ရံၣ်တပူၤ โทรศัพท์ တိဒိၣ်တိကၠိပှၤစ့နီၤ, ပဘၢ โทรศัพท์ တဘၢလီၤလီၤ 053-276-007 ဝၤယဲၢ်ဆၢ 276 ပှၤဘၣ်နွံနီၤ, တိဒိၣ်တိကၠိလီၤစါ ဃ့ဒိကနၣ်တၢ်စါဝံၤ ပီၣ်လၢပျၢၤ လုၢ်ဖိထါဖိစ့နီၤ, မ့တမ့ၢ်ဒီး ကွၢ်ဒီးပှၤကနၣ်ဒီးပှၤစ့နီၤ, ဖဲလၢဝံထယူ คลื่น AM 1476 kilohertz, ဝံထယူဃိးခီၣ်ထံးဝါကၠၣ် FM 103.50 megahertz နီၤ, ဝံထယူလၢဖးဘၣ်ခိၣ် FM 104.25 megahertz, online fan page Facebook နီၤ, စီၤဝီၤထီၣ် เชียงใหม่ AM 1476 kHz အိၣ်ကဲစ့ၢ်ကီးလီၤစါဒ်အံၤ တၢ်ဆၢကတီၢ် 1 နၣ်ရံၣ်တပူၤနီၤ, တဘျုးဂၤဟဲတိဒိၣ်တိကၠိပှၤလံ ကတဲလၢ online နီၤ, လၢ ကနၣ်ဒီးပှၤလၢဝံထယူနီၤ, โทรศัพท์ အိၣ်ပှၤအိၣ်နီၢ်နီၢ်လံက့နီၤ, ဒ်န့ၣ်ကန့ၣ် အတိခိၣ်တတဲတၢ်ရၢဘၣ် ကနၣ်ဒီးကွၢ်တၢ်စါဝံၤဒီးတဖျၢၣ်ခံဖျၢၣ် ဟဲက့ၤကနၣ်တၢ်ကစီၣ် တၢ်စိာ်မုာ်စါမုာ်နီၤ, တၢ်ကူၣ်ဘၣ်ကူၣ်သ့ဟဲကီးဒီးနီၤ, ကနၣ်ဆိတၢ်စါဝံၤတၢ်ဂၢၢ်ခါလၢမဲၢ်လီၤတဖျၢၣ်ဝံၤကဒီး နီၢ်ဖီဖိနီၤ, မုၢ်ဃီ ဒီပုၢ်ဝဲၢ်ဟဲတိဒိၣ်တိကၠိပှၤစဘျုးဂၤယၤက့နီၤ, ဒ်န့ၣ်ကန့ၣ် ကနၣ်စ့ၢ်ကီးတၢ်စါဝံၤနီၤ. လၢတၢ်ဂၢၢ်ကဒီးလံ, ကတၢၢ်လံ တၢ်ဆါဝံၣ်တၢ်ဂၢၢ်ခါနီၤ လၢမဲၢ်လီၤနီၤ တၢ်ဂၢၢ်ခါဒီးဘၣ်လၢယၤတတီၤ ဆူမီၣ်အူ အီၣ်ထံချီကလၢကလၢနီၤ ဘၣ်ဂၤအီၣ်လၢနီၢ်မုၢ်ထံ လၢဖးထံကလၢကလၢနီၤ ဘၣ်ဂၤ ဒ်သိးလၢနီၢ်မုၢ်ထံန့ၣ် ကလၢထီၣ်ဆံကဲ မုၢ်ဆၣ် ဘၣ်ဂၤတ့ၢ်လီၤအံၣ်စရၣ်တလၢန့ၣ် တဂ့ၤကီးနီၤ ဒ်သိးလၢကစံးစရၣ်တဲဝဲဒၣ် တ့ၢ်လီၤလၢအံၣ်စရၣ်န့ၣ် ဘၣ်တဘၣ်ဒီးအကဲဒ်သိး စိဒံၣ်မး လဲၤအိၣ်လၢ ပှၤ ပကလဲၤပစုပထံရၣ်တလၢကဲထီၣ်က့ၤလၢတၢ်ဆါတကလ့ၢ်နီၤ ဒီး တဲတၢ်ကစီၣ်ဆံကဲဖိနီၤ ဒ်သိးလၢ တနံၤညါနီၤ လၢကီၢ်ကၠီၣ်တဲၣ်ထးခိၣ်ပၤတပၤန့ၣ် တၢ်ဂၢၢ်တၢ်ချံရၣ်နီၤ ဒ်သိးလၢ ပှၤထိၣ်ကွၢ်ကလံၤစိးဂီၤ กรมอุตุนิยมวิทยา တဲဝဲဒၣ်န့ၣ်နီၤ ဒ်န့ၣ်စ့ၢ်ဒီး တနံၤခံနံၤဒီးတၢ်ကဂၢၢ်ဒ်သိးလၢမုၢ်ဂီၤဖဲလၢ ดอยอินทนนท์နီၤ ပှၤထိၣ်ကွၢ်ကလံၤစိးဂီၤလၢ အဖုၣ်ကတၢၢ်န့ၣ် အိၣ်ဝဲဒၣ်တဝးနီၤ 0 องศาเซลเซียสနီၤ ဒ်သိးလၢ ကျဲလၢပလဲၤဟါလၢပလဲၤကွၢ်ဒီးစံးဒိၣ်တၢ်ပှၢ်နီၤ ကံၣ်မဲၢ်ပၤန့ၣ် ဝံၤကဒီး မဲၢ်ကွၢ်လၢနီၢ်ကျါအဖးလီၤ ပကွၢ်ဒၣ်လၢ ပှၤဒီကွၢ်ဘၣ်ဃးဒီးကလံၤစိးဂီၤန့ၣ်နီၤ ဒီးအိၣ်ဝဲဒၣ်လၢ 1.2 องศาเซลเซียสနီၤ ဒ်န့ၣ်စ့ၢ်ဒီး တၢ်ဂၢၢ်တၢ်ချံရၣ် မုၢ်ဆၣ်လၢ ကလံၤစိးဂီၤလၢအဖုၣ်ကတၢၢ်န့ၣ် အိၣ်ဝဲဒၣ်လၢ 6 องศาเซลเซียสနီၤ ဒ်သိးလၢ တနံၤအတၢ်ဂၢၢ်နီၢ်ကီၢ် ဒ်သိးလၢပှၤထိၣ်ကွၢ်ကလံၤစိးဂီၤတဲဝဲဒၣ် ကွၢ်ဆွဲကစၢ်အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤက့နီၤ ဒီးကွၢ်လၢတၢ်ဂီၤလၢပှၤဆှၢဃီနီၤ နီၢ်လၢ ดอยอินทนนท์န့ၣ် ကဲက့ၤထံချံလၢဒီး ဒ်သိးလၢအကိးဝဲဒၣ် စနဝးကွၢ်နီၤ ထံချံ น้ำค้างแข็ง န့ၣ်နီၤ ဒီး လဲၤဂၤ ကိးတၢ်ချံမ့ၢ်ကဲနီၤ နကဲမုၢ်အိၣ်ဘှံးအံၤ လၢနန့ၢ်အိၣ်ဘှံး နကဲလဲၤထီၣ်ဟါဒီးကွၢ်လၢ ดอยอินทนนท์နီၤ အံၤခါဒီးဟဲတဲဘၣ်ဘၣ်ဆံညါဂ့ၤနၤ အိၣ်ဝဲဒၣ်ပှဲၤအံၤ ကနၣ်ဒီးကွၢ်တၢ်ဆါဝံၤဒီးတဖျၢၣ်ဒီး မုၢ်ဃီဒီပုၢ်ဝဲၢ်ဃ့ဒိကနၣ်ဝဲဒၣ်နီၤ တဖျၢၣ်ဃီလၢ နီၢ်ဖီဖိ. လီၤဂာ်နီၢ်ဖီဖိလၢယထုးထီၣ်တဖျၢၣ်အံၤ အတဒ်သိးကီၢ်ဘျီနီၤ မုၢ်ဆၣ် ယကဲကွၢ်ဟးဃုကွၢ်တထံၣ် ဒ်သိးလီၤဂာ်အနီၢ်တကဲလီၤတၢ်တဖျၢၣ်အံၤ နီၢ်ဖီဖိနီၤ တၢ်ဆါဝံၤလၢဒီပုၢ်ဝဲၢ်ဃ့ဒိကနၣ်နီၤ ဒ်န့ၣ်ကန့ၣ် ယကွၢ်တၢ်တဖျၢၣ်ကမ့ၢ်လီၤကွၢ်ဂၤ လၢယဟးဃုလါစီတဖျၢၣ်အံၤနီၤ ကနၣ်စ့ၢ်ကီးနီၤ. တဲဘၣ်နီၢ်ဖီဖိ မိၢ်ပၢ်အိၣ်ဝဲတမုာ်ဘၣ်, တဲဘၣ်နီၢ်ဖီဂ့ၤ, ဖံဖုမံမီၢ်ဘၣ်နၤ, တဲဘၣ်စၢၤဂီၤထူ, မိၢ်ပၢ်အသးဖိလီၤပှၤ, တဲဘၣ်ကညီချံ, ဖံဖုမံမီၢ်ဘၣ်အီၤ. ဆံးမုၢ်ဘူၣ်ထီၣ်လံ, ကခီဃီလၢဆံးဆၣ်, ဘုစးဂီၢ်ထီၣ်လံ, နဘၣ်ဟဲက့ၤကူၣ်ဘု, နမ့ၢ်တဟဲက့ၤ, ပှၤအိၣ်နလီၤခံတဖၣ်, အသးလီၤဘှံးလီၤဘှါ, အသးဖိဟံးဝ့ဟံးဝီ နလဲၤဖံးလိာ်မၤလိာ်, ဃုတၢ်ကူၣ်ဘၣ်ကူၣ်သ့, နပှၤကညီကနုာ်, သးခုအိၣ်နၤဒိၣ်မး, ဘၣ်ဆၣ်ဟးဖျိးတဂ့ၤ, နမ့ၢ်ပှၤကစၢၢ်ခိၣ်ဖိ, နမ့ၢ်နဲပှၤကညီ, မ့ၢ်နဲကညီမိၢ်စၢၤ နဘၣ်ကူၣ်နံၤစီဆှံ, နဘၣ်စုဘုဖီမ့ၤ, နဘၣ်ဘုထီၣ်ဖီဆီ, သ့ၣ်ညါနဲနမူနဒါ, အိၣ်ဆိလိ. คิดถึงทุกวัน บอกให้เจ้าสวอทู ปู่ย่าทางบ้านเป็นห่วง บอกให้เจ้าเกยอคลี ตายายรอวันเจ้ากลับมา เดือนกันยาก็ผ่านไป ตุลาเข้ามาทดแทน ข้าวในไร่บนดอย สุกแล้วเจ้าจงกลับมา หากว่าเจ้าไม่กลับมา ผู้คนทางบ้านเป็นห่วง จิตใจไม่อยู่กับตัว จิตใจพะวาพะวน เจ้าไม่ศึกษาเล่าเรียน เจ้ามีวิชาความรู้ ชนเผ่าบ้านป่าบ้านดอน ยินดีกับเจ้าเสมอ แต่เจ้าก็อย่าหลงกรุง บ้านป่าคือบ้านเกิดเมืองนอน เจ้าเป็นธิดาบนดอย เจ้าเป็นความหวังของชนเผ่า เจ้าต้องรักประเพณี เจ้าต้องรักการแต่งกาย เจ้าต้องเลี้ยงไก่เลี้ยงหมู เจ้าต้องพูดภาษาตัวเอง เจ้าต้องเลี้ยงไก่เลี้ยงหมู เจ้าต้องพูดภาษาปากะยอ နီၢ်ကတၢၢ်ဝဲဒၣ်လံ တၢ်ဆၢဝံၤနီၢ် နီၢ်ဖီဖိလၢဒီပုၢ်ဝဲၢ်ဃ့ဒိကနၣ်နီၢ် လၢမၤဆၢဃီတနံၤနီၢ် ဒီပုၢ်ဝဲၢ်ကနၢ်ဟူတၢ်ကစီၣ်ဒ်သိးလၢ တၢ်လီၢ်တၢ်ကျဲဖဲလၢ တၢ်တက့ၢ်တဝီလၢပာ်ဒဲးနီၢ် လၢဝ့ၢ်ကံၢ်မဲဒီး ပှၤဒၢကဲထီၣ်ဝံၤဒၢအိၣ်ထီၣ်မၢလၢ ပှၤသးစမူလီၤဖံးစံကၠိၣ်ယဲၢ်ဂၤနီၢ် ကဲဒ်သိးဒီဖိမိၢ်ဖိပၢ်န့ၣ်နီၢ် အဖိစဃံးဒီး အဖိစဃံးဖီမုၢ် အပၢ်တဂၤ အမိၢ်တဂၤဝံၤကဒီးအဖံတဂၤနီၢ် ဒီးခဲအံၤန့ၣ် တၢ်ခီၣ်ထံးခီၣ်လိၤဒီး ဒ်သိးယစးန့ၣ် တဲဝဲဒၣ် ไฟฟ้าลัดวงจรနီၢ် အဒၢဒီးကဲဒၢ 2000 နီၢ် 2000 ဝံၤ တၢ်ဒီခိၣ်န့ၣ် လၢအကဲစ့ၢ်မး လၢတၢ်ဖီလာ်ပာ်န့ၣ် ကဲပူၤစံမ့ၢ်နီၢ် ဒ်န့ၣ်ကဒီး နီၢ် တၢ်ခဲအံၤန့ၣ် အကဲတၢ်ဆၢကတီၢ်ဒ်သိးလၢ တၢ်ဂၢၢ်တၢ်ချံနီၢ် တၢ်ဃ့တၢ်စှီၤနီၢ် တၢ်မ့ၢ်ကဲထီၣ်ဒီးကဲထီၣ်ညီနီၢ် ဒ်န့ၣ်ကဒီး စူၤဟးဂီၤစါဟးဂီၤလဲၤတုၤလၢ နီၢ် ပုၢ်ဝဲၢ်နီၢ် ဒ်သိးလၢအမိၢ်ပၢ်လၢပှၤဒၢလၢပှၤစံကၠိၣ်နီၢ် ဖဲလၢမ့ၣ်အူကဲထီၣ်တဘျီညါက့ အဃံးထီၣ်ဝဲဒၣ်တစ့နီၢ် ပကွၢ်ဝဲဒၣ်လီၤဂာ် တၢ်နီၢ်ကီၢ်န့ၣ် ဒ်သိး မ့ၣ်အူကဲထီၣ်လၢတၢ်ဖီလာ်ဝံၤ အကဲထီၣ်က့ၤဒီးလၢဒၢခိၣ်လၢတၢ်လၢ 2000 န့ၣ်နီၢ် လၢ ชั้นสอง န့ၣ် ဒီးဒုးအိၣ်ထီၣ်မၢလၢ တုၤလၢနၢ်ဟူက့ၤလၢတၢ်ကစီၣ်လၢစါဟးဂီၤ ဒ်သိးလၢပှၤစံကၠိၣ်နီၢ် ဒ်န့ၣ်ကန့ၣ် ပလီၢ်ပဒီလီၤစၢ်ဂ့ၤဂ့ၤနီၢ် ကွၢ်လီၤဂာ် မ့ၣ်အူပျံၤမ့ၢ်ဂ့ၤ မ့ၣ်အူပျံၤလၢနစိာ်မီၤလၢနဒၢပူၤနီၢ် ဒီး ဘၣ်လၢနဆှီဃာ်မ့ၣ်အူပျံၤဃီ နဘၣ်ဂၤဒွဲၣ်ထီၣ် စိဘိညၣ်စိနီၢ် ဒိးဒွဲၣ်ထီၣ် ကလီၤ ဒ်သိးလၢအကဲထီၣ်ညီ မ့ၢ်ကဲမ့ၣ်အူမတၤန့ၣ် နဘၣ်ကွၢ်မုၢ်နီၢ်က့ ဒ်သိး နမၤလီၤဖံးလံဧါနီၢ် အကဲဂ့ၤလံဧါ မ့တမ့ၢ်ဒီး နဒၢဖဲနအိၣ်ခါအံၤန့ၣ် အကဲဒ်သိးလၢ မ့ၣ်အူပျံၤ အကဲမ့ၣ်အူပျံၤဖးယံာ်လံဧါ မ့ၣ်အူပျံၤလီၢ်လံဧါ လီၤဆီလၢပှၤလၢ ဒၢကဲစ့ၢ်မတၤန့ၣ်နီၢ် ကကဲထီၣ်ညီနီၢ် ဒ်န့ၣ်ကဒီး ကွၢ်ဆွဲမ့ၢ်ဂ့ၤ ပလီၢ်ပဒီလီၤစၢ်မ့ၢ်ဂ့ၤနီၢ် ဒ်သိးလၢ ဘၣ်ဃးဒီးမ့ၣ်အူဖးဆါဝံၤ အိၣ်ဒ်တခါဒ်မၤစ့ၢ်ကီးတနံၤနၤ လဲၤထံၣ်န့ၢ်တၢ်ကစီၣ်တခါ ပစိၤဃိလၢအကဲ ခဲနီၢ် ခဲမိၢ်နီၢ် အအိၣ်လုၢ်ထံ တၢ်ဂၢၢ်ခါဒ်ကၠီ ပကစိာ်မီၤလၢ ပှၤတၢ်လၢအမၢ တၢ်စွဲတၢ်ကဲ ပကွၢ်ဒၣ်လၢ ပှၤမၤကလၢထီၣ်ထံနီၢ် ဘၣ်တတီန့ၣ် မ့ၣ်အူဖးဆါလဲၤတတုၤဘၣ် ပှၤကဘၣ်တ့ထီၣ်ဒီးလၢကဲနီၢ် ဒီး ပစိၤဖီမုၢ်တဂၤအံၤ အပုၢ်ဟးဃုအီၤနီၢ် အပုၢ်ဟးဃုအီၤဒီးဟးဃုတထံၣ်ဘၣ်နီၢ် လဲၤကၢမိၢ်ပၢ်ဒီးမိၢ်ပၢ်လဲၤဟးဃုက့ၤစ့ၢ်ကီး မ့ၢ်လဲၤမၤက့ၤလဲၤထံၣ်န့ၣ်လၢတၢ်ဟးလီၤလၢပှၤအိၣ်လုၢ်ထံနီၢ် ပှၤအိၣ်လုၢ်ထံဒီး လဲၤကွၢ်တၢ်ဒီးအတကစၢ်လၢတၢ်ခဲအံၤန့ၣ် ကွၢ်လဲၤကွၢ်က့ၤ တၢ်ခီၣ်ထံးခီၣ်လိၤဟဲဝဲဒၣ်ဒ်သိးလၢ အတၢ်ဟးလီၤန့ၣ် အပကွၢ်ဒၣ်လၢ ပပျဲၢ်လီၤဃံးကလံၤလၢတၢ်ဟးလီၤ အတလဲၣ်ဘၣ်နီၢ် အကိးဒၣ်လၢ ယိၤကၠီတဲာ်ကိးဒၣ်လၢ ช่องระบายอากาศ နီၢ် ဒီးဒိၣ်ထီၣ်မၢလၢအအိၣ်လုၢ်ထံ အအိၣ်လုၢ်ထံအစိာ်မီၤလၢပှၤမၤကလၢထံလၢပစိာ်မီၤလၢကဲနီၢ် အအိၣ်ခံကၠးမး ပှၤမၤကလၢထံစိာ်မီၤမ့ၣ်အူတခါ ဒီးလၢစိာ်မီၤလၢကဲနီၢ် ဝံၤလီၤဂာ်ကဲတခါန့ၣ် အအိၣ်ရၢတလၢမး အအိၣ်ရၢတလၢတုၤလၢ အကစၢ်တပၢၢ် ကစၢ်တပၢၢ်ဝံၤ ရံဃံးနီၢ် လၢတၢ်ဟးလီၢ်ပူၤတုၤလၢပလဲၤထံၣ်က့ၤအီၤ ပလဲၤထံၣ်က့ၤအီၤဒီး တချုးလၢနီၤ ဒ်သိးလၢ စးစမူလီဖံးစံကၠိၣ်နီၤ ဒ်န့ၣ်ကဒီး လဲၤဂၤခဲအံၤလၢနဒၢ နစိာ်မီၤလၢတၢ်မၤကလၢထံ ဒ်သိးလၢ เครื่องทำน้ำอุ่น လၢပစိာ်မီၤလၢကဲတခါန့ၣ်ဒီး ဂ့ၤကတၢၢ်တၢၢ်န မၤလၢပကွၢ်ဒၣ် ช่องระบายอากาศ နီၤ တၢ်လၢပျဲၢ်ဃ့ၢ်ထီၣ်ဃံးကလံၤလၢအအိၣ်လၢတၢ်ဟးလီၢ်ပူၤန့ၣ် လဲၤထံကဲ ဒ်သိးလၢ ပမ့ၢ်အိးထီၣ်မတၤန့ၣ် တၢ်မ့ၢ်အိးထီၣ်ဒံးကဒီး အအိးထီၣ်အါဘျီလံ တမ့ၢ်ထံတၢ်တဘျီ မ့ၢ်စးတဘျီညါအံၤဒီး ဒုးအိးထီၣ်မုာ်လၢစးစမူလီဖံးစံကၠိၣ်နီၤ လၢဒီပုၢ်ဝဲၢ်ခဲနီၤ အံၤခါဒီး ဟဲတဲဘိးဘၣ်စံၣ်ညါဂုာ်ဒီပုၢ်ဝဲၢ် မုၢ်ဂၤပၢ်တံၤဖုဖံ တၢ်ဂၢၢ်ခါန့ၣ် ဘၣ်ပလီၢ်ပဒီလီၤစါရၣ်နီၤ တတဲလၢ မ့ၣ်အူဖးဆါကဲထီၣ်နီၤ ဒီးလၢပစိာ်မီၤတၢ်မၤကလၢထံ ဒီးလၢဘၣ်ဃးဒီးတၢ်အိၣ်ဆူၣ်အိၣ်ချ့ တၢ်ဘၣ်တမုာ် တၢ်ဘၣ်တမုာ်ဖးဒိၣ်ခဲအံၤဒီး ဘၣ်ဝဲဒၣ်ရၣ်က့နီၤ ဒ်န့ၣ်ကန့ၣ် ကွၢ်ထွဲလီၤက့ၤကစၢ်အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤ ကွၢ်ထွဲလီၤက့ၤ ဒၢလီၢ်ဂ့ၤဂ့ၤနီၤ မၤဆူၣ်အူဆူၣ်ကဲတၢ်ဒ်တဂ့ၤက့ ခဲအံၤမ့ၢ်ဒ်သိးလၢဝ့ၢ်ကံၢ်မဲနီၤ ဃ့ကညး တမုာ်လၢပှၤဆူၣ်အူဆူၣ်ကဲ စ့ဒ့ဝၤဒ့ တၢ်စဖှံစဖှီၣ်နီတကဲဘၣ်နီၤ တုၤလၢ မုၢ်နံၤမုၢ်သီ 31 လါ พฤษภาคม နီၤ ဒ်န့ၣ်ကဒီး ပလီၢ်ပဒီလီၤစါဂ့ၤဂ့ၤနီၤ ဖဲအပူၤဃံး လီၤဂာ်ပှၤဘၣ်ဒိဖီၣ်တဂၤလံက့နီၤ ဒ်န့ၣ်ကဒီး ပလီၢ်ပဒီလီၤစါ မုၢ်ကလဲၤဂၤလၢ တၢ်လုၢ်ဒိၣ်အိၣ် ဒ်သိးနဘၣ်ဃ့နခွဲးနီၤ ဒ်သိး ဘၣ်ဆူၣ်အူဆူၣ်ကဲနီၢ်ကီၢ်တခါအံၤ တဆူၣ်အူဆူၣ်ကဲတပ့ၤဘၣ်ဒီး လဲၤဃ့တၢ်မၤစၢၤမၢလၢ စးပှၢ် อบต. ဃီလၢအိၣ်ဘူးလီၤစးဒနၤန့ၣ် ကမၤဒ်လဲၣ်လၢကဆူၣ်အူဆူၣ်ကဲတၢ်စ့နီၤ လဲၤဃ့နခွဲး မုၢ်က အံၤခါဒီး အိၣ်လၢတဂၤတဂၤ ပကန့ၢ်ဟ့ၣ်လီၤတၢ်ဆၢကတီၢ်ဒ်သိး မုၢ်လၢနဆူၣ်အူဆူၣ်ကဲလဲၣ်နံၤ တၢ်ဆၢကတီၢ်ပှဲၤနၣ်ရံၣ်နီၤ အံၤခါဒီး အလီၤတံၢ်ဆံးကဲမး တကမၣ်ထံကီၢ်တလီၤဖံးဃာ်ဘၣ် နမ့ၢ်လဲၤဃ့နခွဲးနီၤ ဒ်သိးလၢ လဲၤ ကၢ်လၢစးပှၢ်ဒီး อบต. လၢအိၣ်ဘူးလီၤစးဒနၤန့ၣ်နီၤ အိၣ်ဝဲဒၣ်ပှဲၤအံၤနီၤ တၢ်ကစီၣ်လၢဟဲတဲဂုာ်နၤ ကနၣ်ဒီးကွၢ်တၢ်သးဝံၣ်တဖျၢၣ်မး တိတၢ်ရၣ်လဲၣ်ဒီး ပကဟဲကနၣ်တၢ်သးဝံၣ်ဒီးနီၤ တိထံတၢ်န့ၣ်လီၤ ဒ်န့ၣ်ကန့ၣ် ကနၣ်ကွၢ်တၢ်သးဝံၣ် လဲၤဖျၢၣ်လီၤ တဖျၢၣ်ဃီလၢ ပုၢ်အနၢ်အတၢ်နီၤ တဲဝဲဒၣ် ခံဂၤစးတဖျၢၣ်ဃီ တၢ်ဆၢကတီၢ်ဒၢဃိပခံရူၢ် တဘျီဒီးမ့ၢ်ကနၣ်ကွၢ်တၢ်သးဝံၣ်ဆိတဖျၢၣ်နီၤ. နုာ်ခီယၤဘၣ်ကီနုာ်စၢ်, ကၠီစုခံပၢ် ခံခီဘၣ်ဖံးဘၣ်မၤ, ဖီလီၤပစု မၤအီၣ်စ့ၢ်ကီးခံဂၤ, ဟဲလၢနအိၣ်ဘူးယၤ, နဟ့ၣ်စၢဂံၢ်စၢ်ဘါ မၤတၢ်မၤလဲၣ်လၢဝ့ၢ်ဖးဒိၣ်, အိၣ်ဒီးပတၢ်ဆိကမိၣ်, ဆိအိၣ်က့ၤလၢနကိာ်, မၤအီၣ်ဆူညါ ဒ်တၢ်နးတၢ်ဖှီၣ်တအိၣ်, နမ့ၢ်အဲၣ်ယၤသးဘိ ယကအဲၣ်နၤလီၤကၠီ. ခံဂၤ ပၢ်ပၢ်သးတဖျၢၣ်ဃီ, တၢ်နးတၢ်ဖှီၣ် အိၣ်နာ်က့ကဘၣ်တူၢ်လီၤ, ကတဲဘၣ်ဒၣ် မၤဂုာ်နၤမုၢ်နံၤမုၢ်နီၢ်, ခံဂၤမၤအီၣ်စ့ၢ်ကီး, ကၠီအံၤဆိကမိၣ်န့ၢ်နဂီၢ် ဆၢမုၢ်လၢ်ကၠီကဃ့နၤ, နတၢ်လိၣ်ဘၣ် ကၠီအံၤပာ်ဆူၣ်ပာ်စး, ခီစၢၣ်တကဲး ခံဂၤဘၣ်လဲၤဆူ ဘၣ် ကဘီကညီဆူညါ ခံဂၤ ပၢ်ပၢ်စၢ်တဖျၢၣ်ဃီ တၢ်နးတၢ်ဖှီၣ် အိၣ်နာ်က့ကဘၣ်တူၢ်လိာ် ကတဲဘၣ်နၤ မၤဂုာ်နၤမုၢ်နံၤမုၢ်နီၢ် ခံဂၤမၤအီၤစ့ၢ်ကီး ကၠီအံၤဆိကမိၣ်န့ၢ်နဂီၢ် ဆၢမုၢ်လၢ်ကၠီကဃ့နၤ နတၢ်လိၣ်ဘၣ် ကၠီအံၤပာ်ဆူးပာ်စး ခီစၢတကဲ ခံဂၤဘၣ်လဲၤဆူညါ တစံးတမီၢ်လၢၤဘၣ် ကဘီကညီဆူညါ နီၢ်ကတၢၢ်လံ တၢ်ဆါဝံၣ် ပုၢ်အနၢ်အတၢ်တဲဝဲဒၣ် ခံဂၤစၢ်တဖျၢၣ်ဃီနီၤ ဒီးကဲ ဒ်သိးတၢ်ဆါဝံၣ်လၢဟ့ၣ်ဂံၢ်ဘါလီၤစၢ်လီၤဆီလၢ ပှၤအိၣ်ဒီးကူၣ်ဒီးဆှိကန့ၣ်နီၤ ဒ်သိးလီၤမ့ၢ်အဲၣ်လီၤစၢ်ဒီးဘၣ် နၢ်ပၢၢ်လီၤစၢ် အဲၣ်ဘံၣ်အဲၣ်ဘၢလီၤစၢ်တဂ့ၤ တိဒိၣ်တိကၠိလီၤစၢ် ဒ်သိးလၢကယီကယီ တၢ်ကမူကမၣ်မ့ၢ်အိၣ်ထီၣ်ဒီး ပကဝဲဒၣ်ပျၢ်လီၤစၢ်တၢ်ကမၣ်စ့ၢ်နီၤ မုၢ်ဃီဖါတံၢ်ဂ့ၤဃ့အိၣ်လၢ ပျိၢ်ပဲဒီခံနီၤ โทรศัพท์ ဖဲ တဲဝဲဒၣ်ဃ့ကနၣ်ကွၢ် တၢ်ပီလၢပျၢၤနီၤ တယုၢ်ဃီလၢလၢၢ်ကပီၤနီၤ ဒ်န့ၣ်ကန့ၣ် စကအိးထီၣ်က့ၤ တုၤလၢတၢ်ဆၢကတီၢ်လၢာ်နီၤ ဒ်န့ၣ်ကန့ၣ် လဲၤဂၤလၢကဃ့ကနၣ် တၢ်ဆါဝံၣ်နီၤ လုၢ်ဖိထါဖိပီလၢပျၢၤလၢကဃၢန့ၣ် လၢခဲမဟါဟဲတိၢ်ကီၢ်လီၤစၢ်ဒီးနီၤ တၢ်ဆၢကတီၢ်လၢဟါလီၤဃီပၤ 6 နၣ်ရံၣ် လဲၤတုၤလၢ 7 နၣ်ရံၣ်နီၤ ဒီးဟဲအိၣ်ကဲစ့ၢ်ကီးလီၤစၢ်ဒီးယၤဖီမိၢ်လၢ် ဝရၣ်ယၤ ฝ่ายไพโรจน์ စ့ ဖဲလၢဝံထယုကလုၢ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၣ်မဲ สวท เชียงใหม่ နီၤ ဟဲအိၣ်ကဲစ့ၢ်ကီးလီၤစၢ်ဒ်အံၤစ့ၢ်ကီးမုၢ်နံၤ ဂီၤခီ 9 နၣ်ရံၣ် လဲၤတုၤလၢ အနၣ်ရံၣ် 10 ဟါလီၤဃီပၤ 6 နၣ်ရံၣ် လဲၤတုၤလၢ 7 နၣ်ရံၣ်နီၤ ဒီးယၤ ပဟဲတိၢ်တၢ်လၢပပှၤကလုာ်ပှၤကညီန့ၣ် အိၣ်ခံဂၤမး ယၤဒီးကၠီစးပံး ကဟဲဆီတလဲ ဟဲအိၣ်ကဲစ့ၢ်ကီးလီၤစၢ်နီၤ ဒီးဒီပုၢ်ဝဲၢ်မုၢ်ဂၤဖါတံၢ် ဖုဖံဒ်အံၤနီၤ တၢ်ဘျုးကိးဂၤလၢအိၣ်ကဲစ့ၢ်ကီးလီၤစၢ် တၢ်သူၣ်တၢ်ဆၢကတီၢ်ကလုာ်အံၤ ကနၣ်က့ၤ ပီလၢပျၢၤနီၤ တၢ်ဆူးမုာ်ဆါမုာ် လဲၤတၢ်တုၤလၢတၢ်ဆၢကတီၢ်လၢာ် ဘၣ်မုာ်ဆါဖှံ အိၣ်ဒီးကျိၣ်အိၣ်ဒီးစ့ တၢ်ဘျုးနီၤ. ယုၢ်ဘၣ်မံၤလၢလၢကပီၤ, လၢကပီၤဖျၢၣ်န့ၣ် ဒံးဘၣ်ဂၤဘၣ် ပှၤလၢပျၢၤခံဂၤန့ၣ် ပှၤအဲၣ်လီၤသးနၤဒီးမိၢ်ဝါလီၤ. အဲၣ်လီၤသးန့ၣ် တၢ်တအိၣ်နီတမံၤဘၣ် ဖဲအီၣ်ဃုာ် ကိးမုၢ်နံၤ ကိးမုၢ်နၤ ကိးမုၢ်နံၤ ကိးမုၢ်လါန့ၣ် ဖဲအီၣ်ဝဲဃုာ်န့ၣ် မၤမုၢ်ဆ့ၣ်အီၣ်မုၢ်ဆ့ၣ် မၤမုၢ်ဟါအီၣ်မုၢ်ဟါ, အမိၢ်ပၢ်ဟ့ၣ်ယိာ်ဟ့ၣ်သးအီၤ တၢ်တအိၣ်နီတမံၤဘၣ် စဲးတဘၣ်တအိၣ်ဘၣ်. တဘျီညါန့ၣ် ပမၤမၤအီၣ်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  မၤမၤဝဲဒ်သိးလၢကစၢၢ်ကျါ ပမၤအီၣ်ခါန့ၣ်န့ၣ် မၤဝဲဒၣ်သးကန့ၣ် အဖိအိၣ်တဂၤ ဖိခွါန့ၣ်အိၣ်တဂၤ ပှၤဒိၣ်တၢ်ဂ့ၤကတၢၢ်, ပအဲၣ်ဝဲကွံဝဲဒိၣ်ကတၢၢ် အဖိတဂၤ အမါတဂၤ အိၣ်ဝဲဒၣ် ဒၢးဖျၢၣ်န့ၣ် အိၣ်ဝဲဒီးဖိမိၢ်ဖိပၢ်သၢဂၤန့ၣ် အဝဲဒၣ်န့ၣ် မုၢ်ဆ့ၣ်ဆ့ၣ်န့ၣ် လဲၤဃုအီၣ်ဘု မုၢ်ဟါဟါန့ၣ် လဲၤဃုအီၣ်ဘုလီၤ တၢ်သၣ်ဝံၤလီၤဒိညါန့ၣ် ပလၢပျၢၤန့ၣ် ဘျီညါန့ၣ် ပှၤဟးဘၣ်လဲၤဃုအီၣ်ဘုလၢပှၤဟံၣ်လၢန့ၣ်န့ၣ် န့ၢ်အီၣ်တပိာ်ဟးကဲဝံၤ ကဲယီအီၣ်ကဲကဲအီၣ်လၢ အီၣ်လၢလဲၤဃုအီၣ်ကး ကိးမုၢ်နံၤ ကိးမုၢ်နံၤ ပၢၢ်ဝဲဒၣ် မၤဒီးအနံၤအနံၤန့ၣ် အပၢ်တဂၤန့ၣ် တဲဟုသးအိၣ်က့ၤတကဲလီၤနၤ စ့န့ၣ်အိၣ်က့ၤတဘၣ်က့ၤလီၤ စ့အိၣ်က့ၤတဘၣ်လီၤ ဟးတူၢ်ငါအီၤန့ၣ် စ့အိၣ်က့ၤတဘၣ်ဘျီန့ၣ် သးကလဲၤပှ့ၤအီၣ်ဘုတဲဝဲဒၣ် မုၢ်ဟါလီၤလံဒီးဘျီညါန့ၣ် တၢ်မုၢ်ထူၣ်ထီၣ်ဖီအီၣ်မ့ၤဖီအီထံ အီၣ်မ့ၤအီထံဒီးအဖိမါစၢၤဂၤန့ၣ်ဝံၤဘျီန့ၣ် တဲသးကလဲၤဃုအီၣ်ဘု ခဲမဟါလၢဂီၤဒုးဘုဟုသးတအိၣ်လၢၤဘၣ် ဘျီညါန့ၣ် ပလဲၤဝဲတဂၤန့ၣ် အဖိမါခီအိၣ်လၢဒၢး အဝဲဒၣ်လဲၤဝဲဒၣ်တဂၤန့ၣ် လဲၤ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 တုၤလၢပှၤဟံၣ်တဟံၣ်, ပှၢ်တဲဝဲမး နဘုးအိၣ်ကၢ်မလဲၣ်နၤ ယကပှ့ၤအီၣ်နဘုးတပိးဝဲ တဲဝဲဒၣ်. တဘျီညါန့ၣ် ပှၢ် တဘျီညါန့ၣ် ပှၤလူၤလီၤန့ၢ်ညီဘုးတပိး တဘျီညါ ပှၤဖီအီၣ်ဂ့ၤမ့ၢ်ထံ တၢ်မုၢ်ဟါထီၣ်ဖဲန့ၣ်ဒီး အီၣ်မ့ၤအီထံဝံၤဒီး သးကကဲဒံးတဲဝဲဒၣ်. ပှၤတဲအီၤ အါ ဖါတံၢ်ဒီးမုၢ်ဟါလံဒီးကဲလၢမၤလဲၣ် မံၤတၢ်ဖဲစၢ် ကဲ မ့ၢ်ကဲဒီးကဲက့ၤအီၤလၢဂီၤဒီး မုၢ်ဆ့ၣ်တၢ်ကပီၤဒီး နထံၣ်ကျဲအီၤ နကဲခဲမဟါ နကဲခါအံၤဒီး မုၢ်ခ့နၤလၢကျဲ, အါ ခ့ခ့ဒၣ်ဘၣ် ယကကဲလီၤယဲဒၣ် ထံၣ်ညါ ယကကဲလီၤတဲဝဲဒၣ် ဆိကမိၣ်က့ၤယဖိယမါ ယဖိယမါခီန့ၣ်အိၣ်လၢခံန့ၣ် အဟုးသးတအိၣ်နီတပၢၢ်လၢၤဘၣ် မ့ၢ်ကလီၤဒိဘၣ်သ့ၣ်သ့ၣ်ယၤတယၤတဘၣ်ဘၣ် အဃိန့ၣ် တနံၤညါယန့ၢ်အီၣ်ဟုးသးတပိးဒီး ယကဘၣ်ကဲဝံၤန့ၢ်အီၤတဲဝဲဒၣ်. ဘျီညါန့ၣ် ပှၤဝံၤထီၣ်ဝဲ ဟုးသးတပိးန့ၣ်ဒီးချၢဃံန့ၣ် ပှၤကဲ မ့ၢ်ထံၣ်ညါန့ၣ် ကဲထီၣ်ထီၣ်ထီၣ်ကစၢၢ်ထီၣ်ဘးဒီးမုၢ်ဟါ လီၤလီၤကစၢၢ်တုၤလီၤဒီးတၢ်ခံးနၤ တၢ်ခံးဒီးတတုၤလီၤဟံၣ်ဒုးဒီး ပှၤကဲက့ၤဝဲလၢတၢ်ပၢခိၣ်န့ၣ် တၢ်တထံတၢ်တသ့တၢ် ပၢၢ်တဘျီညါန့ၣ် ကဲထုးထုးလီၤနၤ ကဲဒီး ကဲန့ၣ် ဟးဖီၣ်ကျဲဘၣ်ထံထံတဘၣ်ဘၣ်ထံထံကျဲန့ၣ်တထံၣ်ဘၣ် ကဲတၢ်ခံးတံၢ်လီၤန့ၣ် ကဲဒ်န့ၣ်လီၤ. ပှၢ်တၢ်ဆိကမိၣ်ဆိကမးထီၣ်နၤ လၢညါန့ၣ် တၢ်အီၣ်တအိၣ်ဘၣ်န့ၣ် မိၢ်ဟ့ၣ်ယိးဟ့ၣ်စးတၢ်တအိၣ်နီတမံၤ ပၢ်ဟ့ၣ်ယိးဟ့ၣ်စးတၢ်တအိၣ်နီတမံၤဒီး ဖှီၣ်ဖှီၣ်နးတချုးဘျီန့ၣ် ဆိကမိၣ်က့ၤဘၣ်ဖိမါန့ၣ် ယဖိယမါအိၣ်လၢဒီး နတၢ်မိၣ်သးအီၣ်မ့ၢ်လံ တၢ်အံၤဒုးဘၣ်ဒီး ယဘၣ်ကဲဝံၤန့ၢ်ဟုးသးဒံးအတုၤလီၤ တၢ်ခံးတၢ်နးဒုးတမံၤတီၢ်လၢကျဲဘၣ် ကဲဒုးရူၢ်လီၤ. ကဲ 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 ဘျီညါန့ၣ် ပှၢ်တၢ်ဘှံးသးဒိၣ်လံနၤ ဆ့ၣ်နီၤအိၣ်ဘှံးတကၠိ ဆ့ၣ်နီၤအိၣ်ဘှံးဝံၤ ဟူးထီၣ်ကဲဒီး ကဲဖီကျဲန့ၣ် ဒီးဘၣ်တီတီတဘၣ်ဘၣ်တီတီထံၣ်တဂ့ၤတဃိဘၣ် ကဲကရၢယၤန့ၣ်လီၤ. ကဲ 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 တကုဒီးကွၢ်ကၠိတၢ်လၢအမဲာ်ညါန့ၣ် တၢ်ကပီၤညီတလိၣ်နၤ တၢ်ကပီၤညီဝါဟါ အါကလးန့ၣ် တၢ်နီၤ ဒၢးလီၤတဖျၢၣ်ကဝီၤကျီ လၢဃၣ်ဃၢၤန့ၣ် ခံတံၢ်လၢတကပီၤနီတလိၣ်ဘၣ် ကပီၤဝဲတလိၣ်န့ၣ် လိၤလိၤကျဲကျိပူၤန့ၣ် ပှၤယကကဲဘၣ်ကျဲတၢ်လိၣ်န့ၣ်ဒီး တၢ်ကပီၤလိၣ်ဒီးမတၤဒုးလဲၣ် က့မ့ၢ်ပှၤဒွဲၣ်ဒၣ်မံၤဒီးတမ့ၢ် က့မ့ၢ်ပှၤမၤကဲလီၤမုၢ်အူဒီးတမ့ၢ် က့မ့ၢ်လၤကပီၤဒီးအကပီၤတလိၣ် ဒုးလဲၣ်ကန့ၣ်န့ၣ် ပှၤတယာ်တဘၣ်ဘၣ်နၤ တၢ်အံၤမးကဲဘူးကဲတဘူးလဲၣ် ဆဲးထုတယာ်တယာ်ဆိကမိၣ်ဝဲ အါတဘူးဘူးယကကဲလီၤ သံသံတမူမူယကကဲလီၤ လိၤလိၤယကျဲန့ၣ် ယကကဲလီၤ တၢ်ယဖိယမါအိၣ်လၢခံခီန့ၣ် ကလီၤဒိဘၣ်လၢမ့ၢ်ဒီး မ့ၢ်တကဲဘၣ်ဒုးနၤညါတတုၤဘၣ် အဝဲပှၤကဲတရူးလီၤနၤ ကဲကဲကဲတုၤဝဲဖဲတၢ်ကပီၤလိၣ်န့ၣ် တၢ်ဆီလီၤဝဲ အဘုထၢအၢလၢဘျီညါန့ၣ် တၢ်ထုးထီၣ်တဒိးခိၣ်ဖျီ ထုးထီၣ်သ့ၣ်ဘ့ၣ်ညါသိးဘျီညါန့ၣ် ထူထီၣ်မိးထူအိၣ်ဘှံးဝဲဖဲတၢ်ကပီၤလိၣ်န့ၣ် တၢ်ကပီၤဝဲကဝီၤကျီနီၤဒၢးလီၤတဖျၢၣ်လီၤ လၢဃၣ်ဃၢၤန့ၣ် ခံတံၢ် ပၢၢ်ဝဲတၢ်ကပီၤလိၣ်န့ၣ် ကပီၤဂ့ၤကိးဂ့ၤဆး ပၢၢ်ထံတၢ်ကိးမံထံသံဒီးထံ ဝါလၢထံနီၣ်က့ၤနီၣ်ဒဲးထံလၢကၠီကပီၤဂ့ၤမး ပှၤဝဲဒၣ်ထုးထီၣ်တဒိး ဘ့ၣ်ထီၣ်တဒိးခိၣ်ဖျီဒီးထူအီၤမိး ထူအီၤမိးဝံၤဒီးအီၣ်မိးအီၣ်ကွီၤဝံၤကွၢ်ထီၣ်ဝးဝးဝး မ့ၢ်တၢ်ဒုးလဲၤကပီၤလိၣ်တယာ်တဘၣ်ဘၣ်. ဘျီညါန့ၣ် ဟံးန့ၢ်တဒိးခိၣ်ဖျီန့ၣ် ဟးဖျီဝဲဒၣ်လၢဟီၣ်ခိၣ်ခိၣ်န့ၣ် ဖျီလၢန့ၣ်တလိၣ်တလီၤမၢ်ဘၣ် ဖျီလၢန့ၣ်တလိၣ်တလီၤမၢ်ဘၣ် ဟးဖျီဝ့ၤဝီၤ ဖျီဝ့ၤဝီၤ တၢ်ဘၣ်န့ၣ်တီၤလိၣ်ဒီး တၢ်ခံးဆိဝ့နၤ တၢ်ခံးညီတံၢ်လၢထံတၢ်နီတမံၤဘၣ်. ထုးထီၣ်က့ၤတဒိးခိၣ်ဖျီ တၢ်ကပီၤထီၣ်ဒီးလံ ကပီၤဝးဟါလီၤ နီၢ်ဒၢးလီၤတဖျၢၣ်ဒံးလီၤလီၤန့ၣ် ပှၤဝဲဒၣ်ကျိးန့ၢ်ဘီကဆူ ဘိးကဲထီၣ်လီၤ ဘီကဆူခူၣ်ညီဝဲဒၣ်နၤ ခူၣ်ညီဝဲဒၣ်ထူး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  ခူၣ်ဝဲဒၣ်လီၤဘၣ်တပျၢ်ဒီး တစဲးဖိဒီး ထံၣ်ဝဲလၢတဖျၢၣ်န့ၣ် လၢကပီၤ တၢ်ကပီၤတဖျၢၣ်ညါနၤ ဟးဂ့ၤကိးဂ့ၤဆး ပှၤဒုးနုာ်ဒၣ်လၢတဒိးပူၤဒီး တၢ်ခံးဆွံ မ့ၢ်ထုးထီၣ်ဝဲဒီး ထံၣ်ဝဲကျဲန့ၣ် တၢ်ကပီၤ ဘျီညါန့ၣ် တၢ်တဲနုာ်ဝဲတဒိးပူၤတဖျီတံၢ်တၢ်ခိၣ် ပှၤကဲဆီၣ်ဝဲန့ၣ် ထံၣ်က့ၤဝဲတၢ်လၢကပီၤတဖျၢၣ်န့ၣ်အဃိန့ၣ် ထံၣ်ကဲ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 တုၤလီၤဒီး ကဲတုၤလီၤဒီး ဖိမါခီန့ၣ် ပၢၢ်နီၤ ဂဲၤထုးထီၣ်နၤလၢမုၢ်ခံမုၢ်နၤတဲဝဲ အတၢ်ဖုပှၢ်ဒီးနလဲၤတၢ်ကိးဘျီဘျီ နတဟးက့ၤ မၤကပီၤမၤတၢ်ဒီးဘျီညါန့ၣ် ဟးက့ၤမၤကပီၤတၢ်ဒ်န့ၣ်ဒုးလဲၣ်တဖျၢၣ်န့ၣ် လၢကပီၤမး ဟးလၢကပီၤသးထံၣ်န့ၢ်လၢကျဲတဲဝဲဒၣ်. ဘျီညါန့ၣ် မ့ၢ်ကန့ၣ်ခီန့ၣ် ပှၤစီၤပၤကထံၣ်ဘၣ်နတၢ် ဒုးနုာ်က့ၤအီၤလၢတဒိးပူၤန့ၣ် ဖျီတံၢ်ခိၣ်တဲဝဲဒၣ် လၢဂီၤန့ၣ် ပလဲၤဆါအီၣ်တဲဝဲ မ့ၢ်ဒ်န့ၣ်ဒီးဒ်ဝဲန့ၣ် ဘျီညါန့ၣ် အဝဲဒၣ်ဒုးနုာ်ဒၣ်လၢတဒိးပူၤ ဖျီတံၢ်ဝဲခိၣ်ဃဲ တၢ်ခံးဆွံဘျီညါန့ၣ် တၢ်ထုးထီၣ်ဝဲဘုဘ့ၣ်ဟုသးတကျးန့ၣ် တၢ်ဖီအီၣ်ဝဲမ့ၤ ဖီအီၣ်ဝဲထံအီၣ်တကိးဝဲဒီးဖိဒီးမါ ဖိန့ၣ်နီၢ်ဆံးဒံး ဘျီညါန့ၣ် အီၣ်ဝဲဘျဲးအီၣ်တဘျီမုၢ်ဆ့ၣ်ထီၣ်ဒီး အါ သးကလဲၤဆါအီၣ်လၢတဖျၢၣ်အံၤတဲဝဲဒၣ် လဲၤဆါန့ၢ်ပှၤစီၤပၤန့ၣ်တဲဝဲဒၣ် မ့ၢ်န့ၢ်အီၣ်အပှ့ၤတဆံဒိၣ်ဆံးဆံးအဒီး ပှ့ၤအီၣ်ဘုဘ့ၣ်ဟုသးဒီးအီၣ်ဘၣ်ဝဲဖဲန့ၣ်တဲဝဲ. ဘျီညါန့ၣ် လဲၤ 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 တုၤစီၤပၤဝ့ၢ်တဝ့ၢ် စီၤပၤတဲအီၤ ဟၢ ဖိဒိၣ် မၤလဲၣ်ကီးလဲၣ်နၤ. ယကဟဲဆါနၤလၢပျၢၤနၤ စီၤပၤတဲဝဲဒၣ် လၢကပီၤပျၢၤ ဂ့ၤဒိၣ်မး နကွၢ်နကွၢ်ဖဲနကဟ့ၣ်ယၤစ့လီၤ ကွၢ်ဖဲနကပှ့ၤလီၤတဲဝဲ, နကွၢ်ကွၢ်မးနပှ့ၤကဲးဆံးဒိၣ်လဲၣ်. စီၤပၤတဂၤဒီးဟံးထီၣ်လၢပျၢၤန့ၣ် ကွၢ်ကွၢ်ကွၢ်ဖဲတဲ ယကပှ့ၤနတၢ် ယကပှ့ၤနတၢ်တပီၢ်တဲဝဲဒၣ်, တဲဝဲဒၣ်ပှ့ၤနတၢ်တပီၢ်ဒီး တဲထီၣ်ဝဲကန့ၣ် ဃဲထံဃီဒီး အခီၣ်ပာ်ဆါထီၣ်ဝဲသ့ၣ်ညါနၤ, အခီၣ်တၢ်ကံမ့ၢ်တကံ အခီၣ်ကကၤဖဲန့ၣ်လီၤ. ပၢ် မၤတသ့အီၣ်တသ့လၢၤဘၣ်နီၤ. ဘျီညါန့ၣ်တဲ ပှၤတံၢ်ယၤနလၢပျၢၤဒီး ယပှ့ၤနတၢ်တန့ၢ်ဘၣ်, ဘၣ်ဒီးယဖးပှ့ၤတဘၣ်ဘၣ် နလၢပျၢၤလီၤဘၣ်ပှ့ၤဒိၣ်ဒံး ယဲဒၣ်ယကဲစီၤပၤတဂၤက့ မ့ၢ်ဒၣ်ယစ့တအါဘၣ်. ဘၣ်ဆၣ်နဘၣ်လဲၤဆါလၢယတကိးတဂၤန့ၣ် ယတကိးတဂၤန့ၣ် ပှၢ် စ့အါနီၢ်ယၤဒံး. အဝဲဒၣ်တဲထီၣ်ဝဲကန့ၣ်ဒီး ဟ့ၣ်လီၤက့ၤဝဲလၢ အခီၣ်ပတကံဆါဘျါဝဲပၢ် ဘျီညါန့ၣ် ဟးသ့ထီၣ်ဒီးဒံးလီၤလီၤ. ဘျီညါန့ၣ် အဝဲဒၣ်ဟံးထီၣ်လၢပျၢၤန့ၣ် လွဲကဒီး လွဲလွဲလွဲ တုၤစီၤပၤဝ့ၢ်တဝ့ၢ်ကဒီး တဲဝဲဒၣ် တံၢ်စီၤပၤ ယဟဲဆါနၤလၢပျၢၤ ကွၢ်ဖဲနပှ့ၤယတၢ်ကကဲလီၤ ဒ်လဲၣ်ဒ်လဲၣ် ယပှ့ၤအီၣ်ဟုစး တဲဝဲဒၣ်. ကွၢ်ကွၢ် လၢပျၢၤ ယကပှ့ၤညီနတၢ်သုးပီၢ် တဲဝဲဒၣ်. တဲထီၣ်ဝဲဒ်န့ၣ်ဒီး မ့ၢ်မဲာ်ဆါထီၣ်ဒီးထံၣ်ညါနၤ အဆါထံၣ်ညါတထံၣ်တၢ်လၢ တသ့တၢ်လၢ ဒ်သိးက့ၤပှၤမဲာ်ဘျီၣ်န့ၣ် ကံၣ်မ့ၢ်မဲာ်ဘျီၣ်ဒီးတမ့ၢ် ကံၣ်မ့ၢ်ခီၣ်ကၢ်ဒီးတမ့ၢ် ပၢ်မၤတပ့ၢ်ဘၣ်နၤ တၢ်အံၤဒုး ပဒိၣ် ဖါတံၢ်နလၢပျၢၤ ယပှ့ၤနတၢ်တန့ၢ်ဒံးဘၣ် တဲဝဲ ဘၣ်ဒီးယဖးပှ့ၤတဘၣ်ဘၣ် လဲၤဆါလၢယတကိးဂၤန့ၣ် စ့အါနီၢ်ယၤဒံး. အဝဲဟံးထီၣ်လၢပျၢၤလွဲကး ဘျီညါန့ၣ် ပှၤတဂၤန့ၣ် အမဲာ်ဘျါကဒီးဖဲန့ၣ် ပှၢ်ဘျီ လဲၤလဲၤလဲၤတုၤလၢစီၤပၤလၢန့ၣ်တဝ့ၢ်ကဒီး လဲၤတုၤဒီး ပှၤတဲအီၤ ဟၢ ဖါတံၢ် နလဲၤလဲၤကီးလဲၣ်နၤ ယကဟဲဆါနၤလၢပျၢၤ နၢ်ဟူပှၤတဲနၤ စ့အါဒိၣ်ကတၢၢ် ယဟဲဆါနၤလၢပျၢၤ ကွၢ်ဖဲနပှ့ၤလီၤ နဟ့ၣ်လီၤယၤစ့ဆံးအါဆံး ယကမၤလီၤယဲ ယတသ့ၣ်ညါတၢ်နီတမံၤဘၣ် တဲဝဲဒၣ်. အဝဲခီဒၣ်ဟံးထီၣ်လၢပျၢၤနၤ ပၢ် တၢ်လၢပျၢၤတၢ်ပကိးလၢကပီၤ လၢခံလၢပျၢၤန့ၣ် နထံၣ်ကြီကြီလၢၤဘၣ် လၢတၢ်ကပီၤတၢ်ပှ့ၤဒိၣ်ဒီး အအီၣ်တၢ်ဘၣ်လၢခူတၢ်ဘၣ်လၢဝ့ၢ်ဃီဒီး လၢပျၢၤနကဟးဆါဃီလီၤလၢတပီၢ်ခံပီၢ်သၢပီၢ်ဒုးတပ့ၢ်ဘၣ် မ့ၢ်ဖးပှ့ၤမ့ၢ်တဘၣ်ဘၣ်ဒုးနခီၣ်ကၢ် နဖးမ့ၢ်တဘၣ်ဒုးနမဲာ်ဘျီလီၤ လၢပျၢၤ ဘၣ်ဖးပှ့ၤမ့ၢ်ဘၣ်ဘျီန့ၣ် ကွၢ်ကွၢ်ကွၢ်ဒီးဝဲပှၢ် လဲၤတဲဘၣ်ဒီးသရၣ်လၢဃၣ်ဃၢၤတဂၤဒီး လၢအတၢ်ကွၢ်တၢ်သ့ကတၢၢ်တဂၤန့ၣ် လဲၤတဲဘၣ်ဝဲ သရၣ်ဂၤဟဲပၢၢ်ထီၣ်နၤကွၢ်ဒီးလၢပျၢၤနၤကွၢ်ကွၢ်ကွၢ်ဝဲထီဒီးဒၣ်ဒီးအဘီပာ်တၢ်ထဲဝဲဆီဒံၣ်တုၤဝဲဆီဒံၣ်န့ၣ် ကပီၤဝဲန့ၣ် ပၢၢ်ကွၢ်ဂ့ၤလဲၣ်ဒီး ဘျီညါန့ၣ်တဲဝဲ လၢပျၢၤအံၤ နဘၣ်မုာ်စီၤပၤတဂၤန့ၣ် လဲၤဆ့ၣ်နီၤလၢတၢ်ပျီပူၤန့ၣ် ဆ့ၣ်နီၤဖဲန့ၣ်န့ၣ် သံးမုၢ်လိၣ်ထီၣ်ကွၢ် ခွံးထီၣ်ကွၢ်လၢတၢ်ဖးဖီန့ၣ် တၢ်အထီၣ်မ့ၢ်တုၤဖဲန့ၣ် ဆၢထံၣ်န့ၣ် နကဘၣ်လူၤထီၣ်စ့တုၤန့ၣ်လီၤတဲဝဲ. အ့ဟ့ဒီးမ့ၢ်ဒ်န့ၣ်ခီ ဘျီညါန့ၣ် စီၤပၤတဂၤလဲၤဆ့ၣ်နီၤဝဲလၢဆံးဘ့ၣ်ပူၤတၢ်ပျီအူတူန့ၣ် သံးပလိၣ်ထီၣ်တထံၣ် ထီၣ်တမီၢ်န့ၣ် သံးပလိၣ်ဒီးထံၣ်ထီတုၤလီၤလီၤ သံးပလိၣ်ဒီးထံၣ်ထီတုၤလီၤလီၤ ဆၢထံၣ်န့ၣ် ထီတုၤန့ၣ်လီၤ တထီထီၣ်ဘၣ်တလီၤဖုးဘၣ်. ဘျီညါန့ၣ် မ့ၢ်ပာ်ဃုန့ၢ်ဝဲကျိၣ်ဃုန့ၢ်ဝဲစ့ ကွဲးလီၤသးဒီးအဂုၤမီၢ်တကိးနၤ ခံစီၤပၤသၢစီၤပၤ လူၤဖှိၣ်ထီၣ်ဝဲစ့ထံၣ်ညါနၤ လူၤလူၤလူၤထီၣ်စ့ အုးထီၣ်ဝဲမီၢ်လၢပျၢၤထီၣ်တုၤန့ၣ်န့ၣ် ဘျီညါန့ၣ် ပၢၢ်ကဲထီၣ်ဝဲကျိၣ်ကဲထီၣ်ဝဲစ့ စီၤပၤတဂၤဟံးက့ၤဝဲလၢပျၢၤန့ၣ် အဝဲဒၣ်န့ၣ် န့ၢ်ဘၣ်ဝဲစ့ထံၣ်ညါနၤ မၤ တၢ်သ့အီၣ်တၢ်သ့လၢအတထံၣ်ဘၣ်စ့အါနီၢ်ခီန့ၣ် ပၢၢ်ကမၤက့ၤဒ်လဲၣ် က့ၤဆီက့ၤဆီတလၢလၢ တဲဝဲဒၣ် ပှၤတဲအီၤအၢတဘၣ်က့ၤလၢၤဘၣ် ပကတ့ထီၣ်န့ၢ်ဒၢးဖဲအံၤလီၤ ပကမၢနအိၣ်တနံၤအိၣ် ကးက့ၤက့ၤဒီးစီၤပၤဖဲအံၤလီၤ. တဲဝဲဒၣ်သးဖိသးမါအိၣ်လၢခံခီဒီးနၤ ပှၤတဲအၢမ့ၢ်ကန့ၣ်ခီန့ၣ် တလိၣ်ဘၣ် ပကလဲၤကၠိန့ၢ်နၤ. ဘျီညါန့ၣ် ပှၤတ့ထီၣ်န့ၢ်အဒၢးသ့ၣ်ဘၣ်ဖးဒိၣ်ဖျၢၣ် ပှၤဟ့ၣ်လီၤဒီးအကျိၣ်ဒီးအစ့ဒီးဖျီၣ်ခံဆ့ခါဒီးတၢ်အီၣ်တၢ်အီန့ၣ် ပှဲၤထါ ဘျီညါန့ၣ် အဝဲပှၤမၢအိၣ်တီၢ်က့ၤဖဲန့ၣ် ဘျီန့ၣ် တဲလီၤဝဲအထံၣ်ယူၤ တဲလီၤဝဲအဟံၣ်အဃီမံၤကဲကဲကဲ မ့ၢ်စီၤပၤမၢထီၣ်အပျဲၢ်အဘီၣ်န့ၣ် သုးဆံးသုးဂၤန့ၣ် ဒိးထီၣ်ကသံၣ် ဒိးထီၣ်ကဆီ ပှၢ်ထီၣ်ဒုးဒုးဒုး မိၢ်လဲၤကၠိန့ၢ်က့ၤဝဲဒၣ်ရုနၤ လဲၤလဲၤလဲၤဝဲတုၤဝဲလၢအဒၢးန့ၣ် ဝဲခီန့ၣ်ကနၣ်လီၤ ပၢၢ်တၢ်ကလဲၤဟဲဒူၣ်န့ၣ် မ့ၢ်ပှၤကဟဲမၤသံအီၤခီ သ့ၣ်ညါဝဲ ကၠံလၢမုၢ်နုာ်ပှၤလဲၤဘျီခိၣ် ကၠံလၢမုၢ်ထီၣ်ပှၤလဲၤဘျီခိၣ် ကၠံလၢထံထၣ်ပှၤလဲၤဘျီခိၣ် ကၠံလၢထံခံပှၤလဲၤဘျီခိၣ် အဖိမါခံဂၤန့ၣ် ပၢၢ်ပျံၤတၢ်ဟီၣ်တနီၤတစု ဘျီန့ၣ် ပှၤတဲဘၣ်အၢ နဝၤန့ၣ် လဲၤအိၣ်လၢန့ၣ်န့ၣ် လဲၤဆါလၢကပီၤန့ၣ် ပှၤစီၤပၤပှ့ၤတၢ်လံ ပှၤတဲန့ၢ်အဒၢးလံ ပှၤမၢနက့ၤအိၣ်လၢန့ၣ် ဘျီညါန့ၣ် ပှၤက့ၤတီၢ်ဂၤလၢကဆီခိၣ်န့ၣ် က့ၤက့ၤတုၤဝဲလၢစီၤပၤတဂၤအဝ့ၢ်ပူၤန့ၣ် က့ၤထံၣ်လီၤက့ၤသးဒီးအဖိမါစၢၤဂၤလွံၢ်ဂၤန့ၣ် အိၣ်ဘၣ်က့ၤလၢဒၢးဖးဒိၣ်ဒၢးဖးထီ ကဲဒိၣ်ကဲထီထီၣ်က့ၤဝဲ ကတၢၢ်ဝဲဖဲန့ၣ် ကိးဝဲလၢလၢကပီၤတၢ်လၢပျၢၤဖျၢၣ်န့ၣ် ကျၢၤဒိၣ်စဲးစီၤ ဃီဒိၣ်စဲးစီၤ ထိၣ်ဖိစူၢ်ဖိတဝ့တဝီ ချၢမ့ၢ်ဃ့ဆံဃီမ့ၢ်ဃ့ထီ ထိၣ်ဖိစူၢ်ဖိန့ၣ်မဲာ်ထံလီၤ ကစၢၢ်ကလိလၢအလူၤခဲ အိၣ်ဒီးခ့စုအိၣ်ဒီးပတဲ. อบต. โดยเฝ้าระวังพื้นที่อย่างเข้มงวด อีกสักครู่กลับมาติดตามรายละเอียดครับ ได้เวลาน้องๆ หนูๆ ออกมาร่วมสร้างจิตสำนึกความเป็นไทย ใส่ใจสิ่งแวดล้อม พร้อมเปิดมุมมองสู่โลกยุคใหม่ กับกิจกรรมวันเด็กแห่งชาติ